ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ, တၢ်ကစီၣ်လၢယအဲၣ်ဒိးဒုးလီၣ်ဖျါဆၢကတီၢ်နၣ်ရံၣ်န့ၣ် အိၣ်ထီၣ်လၢကီၢ် USA ဒီးလံ, လၢကီၢ်အမဲရကၤန့ၣ် ဖဲတၢ်လီၢ် Tennessee နီၤ, ကီၢ်ရ့ၣ် Tennessee န့ၣ် အိၣ်ထီၣ်ဒီးတၢ်ဂ့ၢ်ဝဲအံၤ, မ့ၢ်ဒ်လဲၣ်ဂ့ၤ တၢ်လီၢ်တတီၤန့ၣ် မ့ၢ်ဒၣ်ပဒိၣ်အတၢ်လီၢ်မး မ့ၢ်သုးအဝဲလီၢ်အတၢ်လီၢ်ဒၣ်ဝဲ, ဝံၤဘျီန့ၣ် အမ့ၢ်ပိာ်ပိာ်ထီၣ်, ဒီးတၢ်ကစီၣ် BBC ဒုးလီၣ်ဖျါလၢပှၤလီၤမၢ်န့ၣ် 19 ဂၤ, အခီပညီ 19 ဂၤန့ၣ် ကဘၣ်သံန့ၣ်, မ့ၢ်ဒ်လဲၣ်ဂ့ၤန့ၣ် မ့ၢ်ပိာ်လၢနကွၢ်တၢ်ဂီၤနီၤ မ့ၢ်ပိာ်ပိာ်ထီၣ်ဒိၣ်ဒိၣ်မးလီၤ. တၢ်လီၢ်တတီၤန့ၣ် ပှၤတ့ထီၣ်ဝဲဒၣ်နီၤ ပှၤဘှီထီၣ်ဝဲဒၣ်ကျိချံကျိသၣ်သ့ၣ်တဖၣ် မ့ၣ်ပိၢ်သ့ၣ်တဖၣ်, ဘၣ်ဃးလၢ တၢ်ဖံးတၢ်မၤလၢသုးတပၤန့ၣ်မး ဘၣ်တၢ်တ့ထီၣ်ဝဲဒၣ်ဖဲန့ၣ်, အဃိန့ၣ် မ့ၢ်ပိာ်ပိာ်ထီၣ်ဖးဒိၣ်ညါ, ဒီးနကထံၣ်လၢတၢ်ဂီၤန့ၣ် လီၤဟးမုၢ်ဟးမၢ်လီၤပှီၤခဲလၢာ်ခဲဆ့, နီၤဒီးအီၣ်တၢ်လီၢ်လဲၢ်ဒိၣ်မးလီၤ. အဃိန့ၣ်န့ၣ် ဆၢကတီၢ်နၣ်ရံၣ်န့ၣ် နီၤ 19 ဂၤ လီၤမၢ်ကွံာ် ဃုအစိၣ်တဘၣ်လၢၤဘၣ်, နီၤ, ဒီးတၢ်တဘျီညါဒုးလီၣ်ဖျါတၢ်ကစီၣ်လၢ ဟီၣ်ခိၣ်ချၢဒီတဘ့ၣ်ညါ ကၠီၣ်တဲၣ်တၢ်ကစီၣ်န့ၣ်က့ ဒုးလီၣ်ဖျါလီၤ, နီၤလၢပှၤလီၤမၢ် 19 ဂၤ, နီၤဒီးပှၤနာ်လၢအသံလီၤမး, နီၤလၢပှၤဘၣ်မူဘၣ်ဒါသ့ၣ်တဖၣ် ဒုးလီၣ်ဖျါတၢ်ကစီၣ်ဒ်န့ၣ်လီၤ. တၢ်ဘျုးကိးဂၤဒဲး.